နတဲတၢ်မိၢ် คิดถึง စးလၢပှၤယၤ, နတဲခီၣ်ဒ်လဲၣ် ယဖု, ယဆိကမိၣ်န့ၣ်နဲက့ၤလီၤလီၤ. ပနၢ်ဟူနကစီၣ်မုၢ်ဆါလၢနတဲန့ၣ် လဲၤတၢ်ဆါဟံၣ်ဒီးဘၣ်, ထိပမံၤပှၢ်လီၤန့ၣ်, တကးအီၤ. နၢ်ဟူဧါ ယဖါတံၢ်, ယဖိဒိၣ်တဲစၢ်နၢ်ဟူကစီၣ်မုၢ်ဆါလၢနလဲၤတၢ်ဆါဟံၣ်, စးထိစးမိၢ်စးပၢ်. တၢ်မိၢ်မံစါလၢအဖု, ယဖုတၢ်မိၢ်မိၢ်မံစါမံခီယီၤ, တဲတၢ်မိၢ်မံစါလၢ, တၢ်မိၢ်မံဧါ, တၢ်မိၢ်မံဧါ, မ့ၢ်ကွၢ်တၢ် မဲာ်ချံဘံ, မ့ၢ်တၢ်န့ၣ်ဘံဒၣ်ဝဲနမဲာ်မ့ၢ်နၤ, မဲာ်ချံဘံန့ၣ်က့ၤအစး, လၢချံဘံလၢက့ၤစးလၢက့ၤဒဲး, ပှၤနမၤဖျါလီၤကွၢ်မဲာ်ဆှး, တခါဂၤ လီၤကဲး, နနံၤဝဲတထံၣ်န့ၣ်, နစးယံပှၤနဝဲတထံၣ်, တဲဝဲတရၣ်စးဘျးဃၢ, နဆီၣ်တကဲလၢနု ယၤအံၤနထံၣ်အဖုယၤအံၤ, OK ယဖုနအန့ၣ်နမ့ၢ်မံၤအိၣ်ဘှံး မံၤအိၣ်ဘှံးခီဖု, နၢ်ဟူဧါ, နမ့ၢ်မံၤအိၣ်ဘှံးန့ၣ် မံၤအိၣ်ဘှံးခီ, ကစၢ်ယွၤဆိၣ်ဂ့ၤအီၤ, နတၢ်ဟါမၢ်ချ့ချ့အီၤ, OK တိကိးလၢစး, တိကိးလၢစးလၢမုၢ်စဲၤနံၤအီၤ, OK bye bye, နမၤ bye bye နမၤစ့ဒၣ်, bye bye, จุ๊บจุ๊บ ကစၢ်ယွၤဆိၣ်ဂ့ၤ, တရၣ်စးဘျးဃၢလဲၤလဲၣ်ဒီးမး, OK bye bye.